တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. အဆိဒီးဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤမိၢ်ကိးဂၤဒဲး, လၢတနံၤအံၤ ပအိၣ်လၢဖဲအံၤန့ၣ်မ့ၢ်ဝဲဒၣ် ဂီၤဆၢကတီၢ်ဒီးမ့ၢ် နံၤလၢအဂ့ၤ ဂီၤလၢအဂ့ၤလၢပဝဲဒၣ်သ့ၣ်တဖၣ်အဂီၢ်, တၢ်ဆၢကတီၢ်ဘၣ်လီၢ်ဘၣ်စး, န့ဆၢၣ်တၢ်ဘၣ်လီၢ်ဘၣ်စး, ဃုာ်ဒီးတၢ်မူအသါလၢကစၢ်ယွၤကတဲာ်ကတီၤဒီးသ့ၣ်ပှၤ, ဒီးဒီပုၢ်ဝဲၢ်တနီၤနီၤ ကမ့ၢ်ဝဲဒၣ် ဟါလၢအဂ့ၤ ဒီးတနီၤနီၤကမ့ၢ်ဝဲဒၣ်နၤလၢအဂ့ၤ, ဆၢဂ့ၤဆၢဝါလိာ်သကိးသးကိးဂၤဒဲး, မ်ယွၤလၢအမူဝဲတဂၤ အဘျုးထူးဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါအလၢပှဲၤ ကလီၤဘၣ်လၢ သုဝဲကိးဂၤအလိၤထူထူတီၤတီၤန့ၣ်တက့ၢ်. တနံၤညါအံၤဒ်အပုၢ်သရၣ် ပပၢလီၤဆ့ၣ်နီၤဝဲဒၣ် ဖးထီၣ်ဝဲဒၣ်ကစၢ်အကလုၢ်ကထါတတီၤအံၤအသိးဒီး ယပာ်လီၤယဲတၢ်ဂ့ၢ်ခိၣ်သ့ၣ် လၢတနံၤအံၤပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ကစၢ်ယွၤအိၣ် လွံၢ်ဖျၢၣ်ဖိလီၤ. ကစၢ်ယွၤအိၣ်, God exists. ကစၢ်ယွၤန့ၣ်အိၣ် ဒီးပမ့ၢ်ကွၢ်လၢပစိၤဆၢကတီၢ်ခဲအံၤန့ၣ် တၢ်ဆၢကတီၢ်တၢ်အိၣ်သးသ့ၣ်တဖၣ် နမ့ၢ်ကွၢ်လၢတၢ်ကူၣ်လဲၤမၤကၤတခီပၤဒီး ပကထံၣ်ဘၣ်လၢတၢ်အိၣ်ဒီးတၢ်ကီတၢ်ခဲ, ပမ့ၢ်ကွၢ်လၢပှၤကလုာ်ပှၤကညီ အိၣ်ဒီးတၢ်ကီတၢ်ခဲ, ပမ့ၢ်ကွၢ်လၢပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အကျါ ပအိၣ်ဒီးတၢ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပမ့ၢ်ကွၢ်ကဒီးလၢတၢ်လၢဘၣ်ထွဲဒီးတၢ်ဘူၣ်တၢ်ဘါ အိၣ်ဒီးတၢ်ကီတၢ်ခဲ ခီဖျိလၢပဘါသကိးဘၣ်တၢ်တန့ၢ်ဘၣ်. တၢ်သ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ်တၢ်ကီတၢ်ခဲ, ဒီးပမ့ၢ်ကွၢ်က့ၤကဒီးလၢတၢ်မၤလိမၤဒိးတၢ်ကူၣ်ဘၣ်ကူၣ်သ့တခီစ့ၢ်ကီး အိၣ်ဒီးတၢ်ကီတၢ်ခဲ. အဃိန့ၣ် ပမ့ၢ်ကွၢ်လၢပကပိာ်ကပၤ ဝးတရံးပဝဲဒၣ်သ့ၣ်တဖၣ်န့ၣ် စိၤဆၢကတီၢ်ခဲအံၤဒ်န့ၣ် ပကထံၣ်ဘၣ်ထဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ ပမ့ၢ်ကွၢ်ကဒီး ပမ့ၢ်ကွၢ်က့ၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် ဒ်ကစၢ်အကလုၢ်ကထါတဲဝဲဒၣ်အသိးလီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. တနံၤညါအံၤ ကစၢ်အကလုၢ်ကထါတတီၤအံၤ ပကဟံးန့ၢ်သးအတၢ်ဂံၢ်တၢ်ဘါဒီး ပကမၤလိသကိးကစၢ်အကလုၢ်ကထါ ထဲတၢ်ဂ့ၢ်ဖိသၢဘီန့ၣ်လီၤ. ပကမၤလိအီၤ ဖုၣ်ဖုၣ်ဖိဒီး ပှဲၤဒီး ပကတဲလဲၣ် sweet and short to the point. ဒီးတၢ်ဂ့ၢ်တၢတဘီ လၢပကမၤလိသကိးန့ၣ် မ့ၢ်တဲလၢပယီၤကျိာ်ဒ်န့ၣ် ဘုရားကို ရင်ဖွင့်ပါ၊ သင့်ကို သက်သာစေမယ်။ ဘုရားကို ရင်ဖွင့်ပါ၊ သင့်ကို သက်သာစေမယ်။ တၢ်လၢပသးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ပာ်ဖျါထီၣ် တဲဘၣ်ကစၢ်ယွၤတက့ၢ်. အဝဲဒၣ်ကမၤမုာ်ထီၣ်က့ၤနၤန့ၣ်လီၤ. တနံၤညါအံၤမ့ၢ်ကွၢ် ပမ့ၢ်က့ၤဆိကမိၣ်လီၤက့ၤ ပတၢ်လဲၤခီဖျိသ့ၣ်တဖၣ်န့ၣ် ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး အိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်, အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လီၤ. အိၣ်ဒၣ်တဒ်သိးလိာ်အသးလီၤ. အနည်းတော့အများဒ်န့ၣ်အိၣ်ခဲလၢာ်လီၤ. အဒိၣ်အအါ, အဒိၣ်အစှၤဒ်န့ၣ်အိၣ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး တနံၤညါအံၤကစၢ်ယွၤအကလုၢ်ကထါန့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်န့ၣ် ပကဘၣ်ဘါထုကဖၣ်တၢ်တထံၣ်ဃီနီၤ. အဲၣ်ဒိးတဲဝဲဒၣ်လၢ ပကဘၣ်ကတိၤတၢ်ဒီးကစၢ်ယွၤထီဘိ ဖဲလၢနဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤအခါ, မ့ၢ်အဂ့ၢ်ဒ်လဲၣ်, ပှၤကညီအဒိန့ၣ် ပမ့ၢ်ကွၢ်န့ၣ် တၢ်လၢပှၤကညီမၤတၢ်သ့ၣ်တဖၣ်န့ၣ် နကကတိၤတၢ် နကရင်ဖွင့်အဝဲသ့ၣ်ဒီး မၤစၢၤနၤတလၢတပှဲၤဘၣ်. မၤစၢၤနၤတလၢတပှဲၤဘၣ်. ဒီးကဒိကနၣ်န့ၢ်နတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဒီးတနံၤညါ ထီဘိတဘိယူၢ်ဃီန့ၣ် ဒိကနၣ်တကဲနီတဂၤဘၣ်. အဒိန့ၣ် ပှၤမ့ၢ် ဆက်ဖုန်းလၢယအိၣ်ဒီး ယသကိးတဂၤမ့ၢ်ဆက်ဖုန်းလၢယအိၣ်ဒီး မ့ၢ်တဲပၠးအတၢ်ကီတၢ်ခဲသ့ၣ်တဖၣ် ယကနၣ်မ့ၢ်စုာ်စုာ်န့ၣ် ကန့ၢ်ဒၣ်လီၤ 1 နၣ်ရံၣ် 2 နၣ်ရံၣ်လီၤ. အါန့ၢ်အန့ၣ် ယကနၣ်တမ့ၢ်ကန့ၢ်ဘၣ်. ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤ လၢပဘါအီၤကစၢ်ယွၤလၢပနာ်အီၤတဂၤအံၤန့ၣ် အဝဲဒၣ်န့ၣ် ထီဘိတဘိယူၢ်ဃီ အိၣ်ကတဲာ်ကတီၤအသး အိၣ်ပာ်စၢၤလၢပဂီၢ် လၢကယဲၢ်မ့ၢ်ပတၢ်ဘၣ်ယိၣ်ဘၣ်ဘီတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပကပာ်ဖျါထီၣ်ပကယံာ်ဖွံၣ်အီၤအဂီၢ်န့ၣ် အဝဲဒၣ်အိၣ်ကတဲာ်ကတီၤအသးထီဘိန့ၣ်လီၤ. အဃိသတးန့ၣ်ဒီး ပသ့ၣ်ညါဘၣ်လၢ ကစၢ်ယွၤန့ၣ် အဝဲဒၣ်တတဲဝဲဒၣ် no, တတဲဝဲဒၣ် no နီတဘျီလၢပဂီၢ်ဘၣ်. မ့မ့ၢ်တခီအဝဲဒၣ်န့ၣ် welcome, welcome ပဝဲဒၣ်သ့ၣ်တဖၣ် ထီဘိတဘိယူၢ်ဃီ လၢပကယံာ်ဖွံၣ်အီၤ လၢပပာ်ဖျါထီၣ် ပသးအတၢ်ကိၢ်ဂီၤသ့ၣ်တဖၣ်, ပသးအတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် လၢအဝဲဒၣ်အအိၣ်စ့ၢ်ကီးန့ၣ်လီၤ. ဒီးကမၤဘျါက့ၤ, ကမၤ, ပကတဲလဲၣ်, ကဒုးကိးညၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်န့ၣ်, ပမ့ၢ်ကွၢ်န့ၣ် လၢလံာ်မၢ်ကူး အဆၢဒိၣ် 10 အဆၢဖိ 46 တုၤလၢ 52 န့ၣ် ပကထံၣ်ဘၣ် ပှၤအိၣ်ဝဲဒၣ်တဂၤ လၢအမ့ၢ်ဝဲဒၣ်ပှၤမဲာ်ဘျီၣ်, လံာ်မၢ်ကူး အဆၢဒိၣ် 10 အဆၢဖိ 46 တုၤလၢ 52 န့ၣ် ပာ်ဖျါထီၣ်ဝဲဒၣ် ပှၤတဂၤလၢအမံၤမ့ၢ်ဝဲဒၣ် စီၤဘၣ်တံၤမဲ, အဝဲမ့ၢ်ဝဲဒၣ်ပှၤမဲာ်ဘျီၣ်တဂၤ, ဒီးဆ့ၣ်နီၤဃ့တၢ်လၢကျဲစၢးလီၤ. ဖဲန့ၣ်န့ၣ် နၢ်ဟူဝဲဒၣ်လၢပှၤနစၤရ့းဖိယ့ၣ်ၡူး, ဖဲန့ၣ်န့ၣ် အဝဲသ့ၣ်ညါဝဲဒၣ်လၢပှၤတဂၤအံၤဟဲ, ဒီးကိးပသူထီၣ်ဝဲဒၣ်, ကိးပသူထီၣ်ဝဲဒၣ်လၢအကလုၢ်, ဒီးတဲဝဲဒၣ်, ယ့ၣ်ၡူးဧၢ, သူၣ်ကညီၤသးကညီၤယၤတက့ၢ်. တနံၤညါအံၤ နတၢ်တူၢ်ဘၣ်ခီၣ်ဘၣ်လၢအိၣ်ဒီးနၤ, နၤလွဲလိာ်မတၤမးတသ့ၣ်ညါလၢပှဲၤအါန့ၢ်နၤဘၣ်. ကစၢ်ယွၤသ့ၣ်ညါတၢ်လၢပှဲၤအါန့ၢ်ဒံးနတၢ်တူၢ်ဘၣ်ခီၣ်ဘၣ်ဒံး. ဒီးပမ့ၢ်က့ၤဆိကမိၣ်ကွၢ်က့ၤန့ၣ် တနံၤညါအံၤ ပှၤမဲာ်ဘျီၣ်တဂၤအံၤ အဝဲဒၣ်အခံစားချက်သ့ၣ်တဖၣ် အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ် ဒုးသ့ၣ်ညါဝဲဒၣ် ကစၢ်ယ့ၣ်ၡူး. အဃိသတးန့ၣ်ဒီး ပကထံၣ်ဘၣ်လၢ အတၢ်ဆူးတၢ်ဆါ လၢအမ့ၢ်ဝဲဒၣ်အမဲာ်ချံဘျီၣ်တၢ်ဆါတခါအံၤန့ၣ် ကစၢ်ယွၤမၤဘျါက့ၤန့ၢ်အီၤ, ဒီးကစၢ်ယွၤမၤမုာ်ထီၣ်က့ၤဝဲဒၣ်အသးန့ၣ်လီၤ. အအံၤမ့ၢ်ဝဲဒၣ် တၢ်ပာ်ဖျါထီၣ် တၢ်လၢတူၢ်ဘၣ်ခီၣ်ဘၣ်ဝဲသ့ၣ်တဖၣ် ခီဖျိလၢတၢ်ကိးပသူထီၣ်လၢအကလုၢ်ဖးဒိၣ်န့ၣ်လီၤ. ဒီးတၢ်ပာ်ဖျါထီၣ် ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, တၢ်ပာ်ဖျါထီၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒီးပကယံာ်ဖွံၣ်ကစၢ်ယွၤအဂီၢ်န့ၣ် ကျဲအသီတဘိန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် မိၢ်နီၢ်ဃၤနၤ, မိၢ်နီၢ်ဃၤနၤ, အဝဲဒၣ်အတၢ်ထုကဖၣ်, ဒီးအဝဲဒၣ်အတၢ်ယံာ်ဖွံၣ်ဝဲဒၣ်, တၢ်ပာ်ဖျါဝဲဒၣ် တၢ်ဆူကစၢ်ယွၤအအိၣ်န့ၣ် မ့ၢ်တၢ်ကစုဒုဖိလီၤ. အဝဲဒီးကစၢ်ယွၤခံဂၤလီၤ. ပာ်ဖျါဝဲဒၣ် လီၤတံၢ်လီၤဆဲး တုၤဒၣ်လဲာ်လၢ စီၤအ့လံန့ၣ် အဝဲဒၣ် ထံၣ်ဝဲကစီဒီ ဘၣ်ဆၣ် တနၢ်ဟူအတၢ်ကတိၤဘၣ်, ဝးထဲအထးခိၣ်, ဒီးစီၤအ့လံန့ၣ် ကွၢ်နီၣ်ဝဲဒၣ်အထးခိၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ဘၣ်ကွၢ်က့ၤလၢ, ပမ့ၢ်ကွၢ်က့ၤလၢခံကတၢၢ်န့ၣ်ဒီး မိၢ်နီၢ်ဃၤနၤ အဝဲဒၣ် ကစၢ်ယွၤ ဒိကနၣ်အတၢ် ဒိကနၣ်ဝဲဒၣ် မိၢ်နီၢ်ဃၤနၤအခံစားချက်လၢပာ်ဖျါထီၣ်ဝဲဒၣ်ဆူကစၢ်ယွၤအအိၣ်, ဒီးဖဲန့ၣ်န့ၣ် ကစၢ်ယွၤန့ၣ် မ့ၢ်ဘၣ်တဲလၢခံကတၢၢ်န့ၣ်ဒီး ဟ့ၣ်ဝဲဒၣ်မိၢ်နီၢ်ဃၤနၤလၢဖိခွါ လၢအမ့ၢ်ဝဲဒၣ် စီၤၡမူၤအ့လးန့ၣ်လီၤ. ဒီးပမ့ၢ်က့ၤကွၢ်က့ၤန့ၣ် ပကပာ်ဖျါထီၣ် ပခံစားချက်သ့ၣ်တဖၣ်အဂီၢ်န့ၣ် ကျဲအိၣ်ဝဲဒၣ်ခံမျိုး, တၢတမျိုးန့ၣ် ပကကိးထီၣ်, ပကပာ်ဖျါထီၣ်သကိး, ဒီးပကဘါထုကဖၣ်လိာ်သကိးပသး, ဒီးပကဃ့သကိးတၢ်ဆူကစၢ်ယွၤအအိၣ်, ဒီးခံဘိတဘိန့ၣ် ပမ့ၢ်ဝဲဒၣ် ပက နၤဒီးယၤ, ကစၢ်ယွၤဧၢ, နၤဒီးယၤခံဂၤလီၤ. ယကတဲဖျါဒၣ်နၤလီၤ. ဒီးမၤဘျါက့ၤန့ၢ်ယၤန့ၣ်တက့ၢ်. အဃိသတးန့ၣ်ဒီး ကလီၤဝါ အတၢ်ကတိၤဖိအိၣ်ဝဲဒၣ်တခါ လၢဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် တဲဝဲဒၣ် Stop talking to your problems and start talking with God. start talking to God. ပာ်ကတီၤ နတၢ်စံးကတိၤ လၢအမ့ၢ်ဝဲဒၣ်တၢ်ကီတၢ်ခဲအဂ့ၢ်အကျိၤသ့ၣ်တဖၣ်န့ၣ်တက့ၢ်. ဒီးစးထီၣ်နတၢ်ကတိၤတၢ်ဒီးကစၢ်ယွၤန့ၣ်တက့ၢ်. တနံၤညါအံၤ ပသးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ပကပာ်ဖျါထီၣ်အဂီၢ်န့ၣ် ပှၤကိးဂၤဒဲးအိၣ်ဒီးအသးတၢ်တူၢ်ဘၣ်ခီၣ်ဘၣ်အဃိဒီး ဘၣ်သ့ၣ်သ့ၣ်န့ၣ် တနံၤညါအံၤ ကမ့ၢ်တၢ်ကီတၢ်ခဲလၢပဂီၢ်န့ၣ်လီၤ. ဒီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ် သတူၢ်ကလာ် လၢပကဘၣ်ပာ်ဖျါထီၣ်, ပမ့ၢ်ပာ်ဖျါထီၣ်ဘၣ်မး ပသးကဖှံလီၤအဃိန့ၣ်ဒီး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ကစၢ်ယွၤအိၣ်ဝဲဒၣ်, ဒီးကစၢ်ယွၤ welcome ပဝဲဒၣ်သ့ၣ်တဖၣ် ထီဘိတဘိယူၢ်ဃီ လၢပကတဲပျးအီၤ ပကပာ်ဖျါ လၢအဝဲဒၣ်ကမၤဘျါက့ၤန့ၣ် တက့ၢ်န့ၣ် တၢ်ဆူးတၢ်ဆါ တၢ်ကီတၢ်ခဲ တၢ်ဘၣ်လီၤဘၣ်စးသ့ၣ်တဖၣ်လၢအိၣ်ဒီးပဝဲဒၣ်သ့ၣ်တဖၣ် လၢပသးသမူ မုၢ်နံၤမုၢ်သီသ့ၣ်တဖၣ်အပူၤန့ၣ်လီၤ. ခံဘီတဘီန့ၣ် ဘုရားကို မျှော်လင့်ပါ, သင့်ကို အားပြည့်စေမယ်. မုၢ်လၢ်တၢ်လၢကစၢ်ယွၤတက့ၢ်. အဝဲဒၣ်ကမၤဆူၣ်ထီၣ်နဂံၢ်နဘါလီၤ. ပခိၣ်ပနၢ်ဖးဒိၣ် ဒီးပှၤလၢအကဲတ့ၢ် ကီၢ်အမဲရကၤဖိတိာ်ခိၣ်ကျၢၢ် လၢအမ့ၢ်ဝဲဒၣ် Abraham Lincoln, Abraham Lincoln အဝဲဒၣ်အနီၢ်ကစၢ်ဒၣ်ဝဲ တဲဝဲဒၣ်တၢ်ကတိၤတဘီ လၢကဲထီၣ်တၢ်ဂံၢ်တၢ်ဘါလၢယဂီၢ်န့ၣ် တဲဝဲဒၣ် Without Christ, I cannot succeed. With Christ, I cannot fail. တၢ်ကတိၤဖိအိၣ်ဒၣ်ယိယိဖိလီၤ. ဘၣ်ဆၣ်သနာ်က့ လၢပှဲၤဒီးအထူးအစီဒိၣ်မးန့ၣ်လီၤ. မ့တမ့ၢ်လၢကစၢ်ယွၤအဃိန့ၣ် တတီၤမးန့ၣ် ယမၤနၢၤတၢ်တသ့ဘၣ်. ဘၣ်ဆၣ်သနာ်က့ မ့မ့ၢ်လၢကစၢ်ခရံာ်အဃိန့ၣ်ဒီး ယတရှုံးနီတဘျီဘၣ်. အဃိသတးန့ၣ်ဒီး တနံၤညါအံၤ တၢ်မုၢ်လၢ် လၢပကမုၢ်လၢ်တၢ်န့ၣ် ပကပိာ်ကပၤကွၢ် တၢ်မုၢ်လၢ်စ့ၢ်တၢ်မနုၤမးတအိၣ်ဘၣ်. တၢ်မုၢ်လၢ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ် အခဲအံၤန့ၣ်အိၣ်ဒၣ်ထဲဒၣ်ကစၢ်ယွၤတဂၤန့ၣ်လီၤ. ယဲယနီၢ်ကစၢ်ဒၣ်ယဲ ယမုၢ်လၢ်တၢ်စ့ၢ်ကီးန့ၣ်လီၤ. ယမုၢ်လၢ်တၢ်ယိယိဖိလီၤ. ယမုၢ်လၢ်တၢ်လၢကစၢ်ယွၤအိၣ်ဒ်လဲၣ်န့ၣ် ကစၢ်ယွၤဧၢ, လၢတၢ်ကီတၢ်ခဲ လၢတၢ်ကွၢ်ဆၢၣ်မဲာ်အဆၢကတီၢ် လၢတၢ်ဆူးတၢ်ဆါအဆၢကတီၢ်အံၤန့ၣ် ဟ့ၣ်ယၤလၢတၢ်ဂံၢ်တၢ်ဘါ ဘၣ်မနုၤဃိလဲၣ်န့ၣ် ခဲမုၢ်ဆ့ၣ်က ယမ့ၢ်ပၢၢ်ထီၣ်ဒီး ယဘၣ်ပၢၢ်လီၤဆ့ၣ်နီၤလၢ တွံၢ်ဖရဲအတၢ်ဘူၣ်တၢ်ဘါအဃိန့ၣ်လီၤ. ယမုၢ်လၢ်တၢ်ယိယိဖိလီၤ. အဃိသတးန့ၣ်ဒီး ကစၢ်ယွၤန့ၣ်ဟ့ၣ်ဒံးယၤတၢ်ဂံၢ်တၢ်ဘါ လၢယကမၤဘၣ်ဒံး တၢ်ဖံးတၢ်မၤ လၢ မၤ ပတဲလဲၣ် မ့တမ့ၢ် ပမ့တမ့ၢ်ပှၤလၢအလၢပှဲၤဘၣ်ဆၣ်သနာ်က့ဒီး ပဃ့လၢပကမၤကစၢ်ယွၤအတၢ်မၤ လၢတနံၤဘၣ်တနံၤ လၢတၢ်အိၣ်မူအဃိဒီး ယနာ်သပှၢ်ကတၢၢ်လၢကစၢ်ယွၤန့ၣ် အဝဲဒၣ်မၤလၢပှဲၤန့ၢ်ယတၢ်မုၢ်လၢ်တၢ်ဆူအအိၣ်စ့ၢ်ကီးန့ၣ်လီၤ. ပဝဲကိးဂၤဒဲးစ့ၢ်ကီး ပကအိၣ်ဒီးပတၢ်မုၢ်လၢ်သ့ၣ်တဖၣ်လီၤ. ဃ့ဒီးမုၢ်လၢ်တၢ်လၢကစၢ်ယွၤအအိၣ်န့ၣ်တက့ၢ်. အဝဲဒၣ်ကမၤဆူၣ်ထီၣ်နဂံၢ်နဘါန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢ ပသရၣ်ဖးဒိၣ်စီၤပီလူး အဝဲဒၣ်ပာ်ဖျါဝဲဒၣ်လၢလံာ်အ့းဖ့းစူးအဆၢဒိၣ် 2 အဆၢဖိ 12 တုၤလၢ 13 န့ၣ် ပကထံၣ်ဘၣ် လံာ်အ့းဖ့းစူးအဆၢဒိၣ် 2 အဆၢဖိ 12 တုၤလၢ 13 န့ၣ် တဲဝဲဒၣ် လၢဖဲအကတီၢ်န့ၣ် သုတအိၣ်ဘၣ်ဒီးခရံာ်ဘၣ်, ပှၤတခီဘီမုၢ်ဖိလၢအတဘၣ်ဃးဒီးအံၣ်စရ့လးဘၣ်, ဒီးပှၤတမှံၤတပျီၤလၢအတဘၣ်ဃးဘၣ်ဒီးတၢ်စံးပာ်အတၢ်အၢၣ်လီၤအီလီၤဘၣ်, ပှၤတအိၣ်ဘၣ်ဒီးတၢ်မုၢ်လၢ်ဘၣ်, ဒီးတအိၣ်ဘၣ်ဒီးယွၤလၢဟီၣ်ခိၣ်ချၢန့ၣ် သ့ၣ်နီၣ်ထီၣ်က့ၤသုဝဲတက့ၢ်. မ့မ့ၢ်ခဲကနံၣ်အံၤ လၢယ့ၣ်ၡူးခရံာ်အပူၤန့ၣ် သုလၢအအိၣ်ယံၤတ့ၢ်ဝဲအံၤ အိၣ်ဘူးထီၣ်က့ၤလၢခရံာ်သွံၣ်အဃိလီၤ. တနံၤညါအံၤ တၢ်န့ၣ်တဘျီခါန့ၣ် ပမ့ၢ်အိၣ်ယံၤဘၣ်ဒီးကစၢ်ယွၤဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်အသွံၣ်စီဆှံအဃိန့ၣ်ဒီး တနံၤညါအံၤ ပဝဲဒၣ်သ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢအိၣ်ဘူးဒီး ကစၢ်ယွၤန့ၣ်လီၤ. ပမုၢ်လၢ်စ့ၢ်တၢ်မ့ၢ်တအိၣ်လၢဟီၣ်ခိၣ်အံၤဘၣ်ဆၣ်သနာ်က့ဒီး, တနံၤညါအံၤ ပမုၢ်လၢ်တၢ်လၢကစၢ်ယွၤ, ပမုၢ်လၢ်တၢ်လၢထးန့ၣ် ကစၢ်ယွၤ welcome ပဝဲဒၣ်သ့ၣ်တဖၣ် ထီ လၢကမၤဆူၣ်ထီၣ်ပဂံၢ်ပဘါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လံာ်ဝံယၡါယၤအဆၢဒိၣ် 40 အဆၢဖိ 31 န့ၣ်တဲဝဲဒၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူၢ်ထီၣ်ဒ်ဆ့ဒ်လံာ်အိၣ်တြီအသိး ကဃ့ၢ်ဝဲ, ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပကသ့ၣ်နီၣ်ထီၣ်က့ၤ တနံၤညါအံၤ ပမ့ၢ်ဟဲအိၣ်ဆိးဘၣ်လၢဟီၣ်ခိၣ်ဘၣ်ဆၣ်သနာ်က့ဒီး, ပတၢ်မုၢ်လၢ်အံၤန့ၣ် တကတၢၢ်လၢဟီၣ်ခိၣ်ဘၣ်. မ့မ့ၢ်တခီ, ပကက့ၤမၤကတၢၢ်က့ၤ ပတၢ်မုၢ်လၢ်တမံၤအံၤ လၢမူခိၣ်, ခီဖျိလၢကစၢ်ယွၤအတၢ်အၢၣ်လီၤအီလီၤ, ဒီးကစၢ်ယွၤအတၢ်ကတိၤသ့ၣ်တဖၣ် လၢတနံၤညါအံၤ ကမၤလၢပှဲၤပဂံၢ်ပဘါ, ဒီးကမၤဆူၣ်ထီၣ်ပဂံၢ်ပဘါ လၢပသးသမူအတၢ်လဲၤအပူၤစ့ၢ်ကီးန့ၣ်လီၤ. ပှၤကူၣ်ဘၣ်ကူၣ်သ့အတၢ်ကတိၤလၢတဲဝဲဒၣ်, Where there is life, there is hope. နသးသမူအိၣ်ဒံးအဖၢမုၢ်န့ၣ်ဒီး တၢ်မုၢ်လၢ်န့ၣ်အိၣ်လီၤ. အသက်ရှင်နေသေးသရွေ့ မျှော်လင့်ချက်ဆိုတာ ရှင်သန်နေသေးတယ်. တၢ်မုၢ်လၢ်တခါအံၤ ကလၢာ်ဝဲဒၣ်လၢနသးသမူမ့ၢ်လီၤမးအဆၢကတီၢ်မးန့ၣ်လီၤ. အဃိသတးန့ၣ် တနံၤညါအံၤ ကစၢ်ယွၤအိၣ်, ကစၢ်ယွၤအိၣ်လၢ ပကမုၢ်လၢ်တၢ်လၢအအိၣ်, ဒီးကမၤပှဲၤန့ၢ် ပဂံၢ်ပဘါ လၢအလိၣ်ဒီးပှၤလၢပသးသမူအတၢ်လဲၤန့ၣ်လီၤ. သၢဘီတဘီဒီးအကတၢၢ်တဘီန့ၣ် ဘုရားကို အပ်နှံပါ၊ သင့်ကို ပြည့်စုံစေမယ်။ ဘုရားကို အပ်နှံပါ၊ သင့်ကို ပြည့်စုံစေမယ်။ ပမ့ၢ်ကွၢ်က့ၤလၢဆၢကတီၢ် မုၢ်မဆါတနံၤညါအံၤန့ၣ် တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် လၢပကအးလီၤ လၢပကပာ်ထီၣ်န့ၣ် မတၤမးတတူၢ်လိာ်န့ၢ်ပဝဲဒၣ်သ့ၣ်တဖၣ်ဘၣ်. မတၤမးတတူၢ်လိာ်န့ၢ်ပဝဲဒၣ်သ့ၣ်တဖၣ်ဘၣ်. မတၤမးလၢ တကနၣ်ပဝဲဒၣ်သ့ၣ်တဖၣ် လၢပတၢ်ကီတၢ်ခဲ လၢအိၣ်ဒီးပဝဲဒၣ်သ့ၣ်တဖၣ်အံၤဘၣ်. ပှၤမ့ၢ်ကနၣ်န့ၢ်ပှၤဒၣ်လဲာ်န့ၣ် တမ့ၢ်တၢ်လၢတၢ်ပှဲၤဘၣ်. ကမ့ၢ်ဒၣ်တစိၤတလီၢ်ဖိလီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢကစၢ်ယွၤဒ်န့ၣ် အဝဲဒၣ် welcome ပဝဲဒၣ်သ့ၣ်တဖၣ်, အဝဲဒၣ်အိၣ် ဒီးကယဲၢ်မ့ၢ်နတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပာ်ထီၣ်စ့ၢ်ကီးလၢအလိၤ, လၢလံာ် 1 ပ့းတရူးအဆၢဒိၣ် 5, 7 စ့ၢ်ကီးတဲဝဲဒၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်လိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ကစၢ်ယွၤအသးအိၣ်ပဝဲဒၣ်သ့ၣ်တဖၣ် လၢပကပာ်ထီၣ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢအအိၣ်စ့ၢ်ကီးန့ၣ်လီၤ. တဘျီဘျီပသးသမူအတၢ်လဲၤန့ၣ် ကမ့ၢ်ဝဲဒၣ်ဒ် ပှၤသ့ၣ်တဖၣ်လၢအလဲၤတၢ်ဒီးကစၢ်ခရံာ်, ခရံာ်အပျဲၢ်အဘီၣ်သ့ၣ်တဖၣ် လၢဖျါဝဲဒၣ်ဖဲလံာ်မၤကူး အဆၢဒိၣ် 4 အဆၢဖိ 35 တုၤလၢ 41 အပူၤန့ၣ်လီၤ. လံာ်မၤကူးအဆၢဒိၣ် 4 အဆၢဖိ 35 တုၤလၢ 41 အပူၤန့ၣ်လီၤ. တဲဝဲဒၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် လဲၤဝဲဒၣ်ဆူ ဝၤဘါခီ, ဒီးအိၣ်ဝဲဒၣ်လၢကဘီအပူၤ, ဒီးပကထံၣ်ဘၣ်လၢဖဲန့ၣ်န့ၣ် ကလံၤတပျုာ်တပျီၤထီၣ်ဖးဒိၣ်, ဒီးလပီတဖၣ်န့ၣ် ဟဲနုာ်ဝဲဒၣ်လၢဆူကဘီပူၤ, တုၤအကပှဲၤတ့ၢ်လၢကဘီပူၤန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်လၢ ကစၢ်နီၢ်ကစၢ်ဒၣ်ဝဲမံလၢခိၣ်တခၢၣ်အလိၤလၢကဘီအခံ, ဒီးဖဲန့ၣ်န့ၣ်န့ၣ် ပျဲၢ်ဘီၣ်သ့ၣ်တဖၣ်န့ၣ်လၢတၢ်ပျံၤတၢ်ဖုးဒိၣ်ဒိၣ်အါအါအဃိဒီး ထိၣ်ဂဲၤထီၣ်ဝဲဒၣ် တဲဝဲဒၣ်, သရၣ်ဧၢ, ပကဟးဂီၤန့ၣ် မ့ၢ်နတပာ်ဘၣ်လၢတၢ်နီတမံၤဘၣ်. ဒီးဖဲန့ၣ်န့ၣ် ကစၢ်နီၢ်ကစၢ်ဒၣ်ဝဲဂဲၤဆၢထၢၣ်, ဒီးဒုးဝဲဒၣ်ကလံၤအလိၤ, ဒီးစံးဘၣ်ပီၣ်လဲၣ်, အိၣ်ဂၢၢ်တပၢၢ်, အိၣ်ဃိကလံၤတက့ၢ်. ဒီးကလံၤတူၢ်ဝဲ, ဒီးပီၣ်လဲၣ်အိၣ်ဂၢၢ်တပၢၢ်ဒိၣ်မးလီၤ. ဖဲန့ၣ်န့ၣ် အဝဲဒၣ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဘၣ်မနုၤလၢသုပျံၤတၢ်ဒ်န့ၣ်လဲၣ်. ဘၣ်မနုၤလၢသုတၢ်နာ်တအိၣ်ဘၣ်လဲၣ်. ဒီးဖဲန့ၣ်န့ၣ်န့ၣ် ပကထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ် တဲဝဲဒၣ် တၢ်လၢကစၢ်အံၤန့ၣ် အဝဲဒၣ်မ့ၢ်ပှၤဒ်လဲၣ်, ကလံၤဒီးပီၣ်လဲၣ်ဒၣ်လဲာ် ဒိကနၣ်အကလုၢ်န့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူ တဘျီဘျီ တၢ်ကွၢ်ဆၢၣ်မဲာ်အိၣ်ဒိၣ်ထဲထဲလဲၣ်ညါလဲၣ်န့ၣ် ကဲထီၣ်က့ၤလၢပဟးန့ၣ် ပဟးလၢ ပကတဲလဲၣ် လီၤဂာ်ဒ်သိးပှၤလၢအဟးလၢပီၣ်လဲၣ်အပူၤန့ၣ်လီၤ. ကမ်းမမြင် လမ်းမမြင် ဂၢၤအီၤဒီးပတထံၣ်, ကျဲအီၤဒီးပတထံၣ်အဆၢကတီၢ်န့ၣ် အိၣ်ဝဲဒၣ်န့ၣ်လီၤ. ပကွၢ်လၢပကပိာ်ကပၤဝးဝးန့ၣ် အိၣ်ထဲတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ ကစၢ်ယွၤ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ သုပျံၤတၢ်ဘၣ်ယိၣ်ဘၣ်ဘီတၢ်ဘၣ်မနုၤလဲၣ်. သုတၢ်နာ်ဘၣ်မနုၤအဃိစှၤလဲၣ်. ပကသ့ၣ်နီၣ်ထီၣ်က့ၤတနံၤညါအံၤ တၢ်အမၤအသးတခါအံၤ ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်လၢကစၢ်ခရံာ်တဲအီၤ, ဒီးတနံၤညါပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢတၢ်ဂ့ၢ်ဖိတခါအံၤ လၢပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤလၢပတၢ်လဲၤခီဖျိအပူၤ, ဒီးပကဒုးအးလီၤတၢ်ခဲလၢာ်ခဲဆ့လၢပပူၤလၢကစၢ်ယွၤအစုပူၤ, လၢအဝဲဒၣ်ကမၤလၢမၤပှဲၤန့ၢ်ပဝဲဒၣ်သ့ၣ်တဖၣ်အဂီၢ်န့ၣ်တက့ၢ်. ဘၣ်မနုၤအဃိသတးလဲၣ်န့ၣ် ပမ့ၢ်ကွၢ်က့ၤန့ၣ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အံၤ တဘျီဘျီန့ၣ်မၤပှၤတုၤဒၣ်လဲာ် ပမံတန့ၢ်ဘၣ်, ပမံမံ ပမဲာ်ချံမံဘံၣ်ဘၣ်ဆၣ်သနာ်က့ဒီး ပသးအီၤန့ၣ်မံတန့ၢ်ဘၣ်. ဒ်န့ၣ်စ့ၢ်ကီး တဘျီဘျီန့ၣ် ပမံဘၣ်ဆၣ်သနာ်က့ဒီး ပအိၣ်ကွဲဒီး pressure သ့ၣ်တဖၣ်, ပအိၣ်ကွဲဒီး ပကတဲလဲၣ် စိတ်ဖိစီးမှုသ့ၣ်တဖၣ် လၢအမၤနၢၤပှၤန့ၣ်လီၤ. ဘၣ်ဆၣ်သနာ်က့ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, တနံၤညါအံၤ ပဘၣ်ယိၣ်ဘၣ်ဘီတၢ်အဃိဒီး ပထုးထီထီၣ်ပယုၢ်တပျၢ် တသ့တန့ၢ်ဘၣ်. တၢ်အရ့ဒိၣ်တမံၤ လၢပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ပကဘၣ်ပာ်ထီၣ်လၢကစၢ်ယွၤအလိၤ, ပကဘၣ်အးလီၤလၢကစၢ်ယွၤအစုပူၤခဲလၢာ်ခဲဆ့ လၢအဝဲဒၣ်ကမၤဘၣ်လီၤဘၣ်စးက့ၤန့ၢ်ပှၤ, ဒီးအဝဲဒၣ်ကမၤလၢထီၣ်ပှဲၤထီၣ်က့ၤန့ၢ်ပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးကလီၤဝါအတၢ်ကတိၤ အိၣ်ဝဲတခါ, ပမ့ၢ်က့ၤတဲက့ၤလၢပှၤကညီကျိာ်န့ၣ် တဲဝဲဒၣ် ကစၢ်ယွၤန့ၣ် မၤဝဲဒၣ်အမူအဒါလၢလၢပှဲၤပှဲၤန့ၣ်လီၤ. မ့မ့ၢ်လၢနၤတခီ တၢ်လၢနကဘၣ်မၤန့ၣ် မၤအီၤလၢလၢပှဲၤပှဲၤန့ၣ်တက့ၢ်. ကစၢ်ယွၤ မၤလၢပှဲၤဝဲဒၣ်အမူအဒါအသိးဒီး တနံၤညါအံၤပဝဲဒၣ်သ့ၣ်တဖၣ်စ့ၢ်ကီး မ်ပကမ့ၢ်ကစၢ်အခ့အတီပှၤလိၤသ့ၣ်တဖၣ် လၢမၤလၢမၤပှဲၤပမူပဒါ လၢကစၢ်ယွၤဒုးမၤပဝဲဒၣ်သ့ၣ်တဖၣ် လၢပသးသမူတၢ်လဲၤအပူၤန့ၣ်တက့ၢ်. တနံၤညါအံၤကစၢ်ယွၤအိၣ်, ကစၢ်ယွၤအိၣ်လၢအဝဲဒၣ် ဒုးကူညါထီၣ်က့ၤပဝဲဒၣ်သ့ၣ်တဖၣ် လၢပတၢ်အိၣ်မူ တၢ်လဲၤခီဖျိ, ကစၢ်ယွၤအိၣ်ဝဲဒၣ်လၢ ပမ့ၢ် ပကမၤပှဲၤက့ၤတၢ်ဂံၢ်တၢ်ဘါ, ကဒုးဆူၣ်ထီၣ်က့ၤပဂံၢ်ပဘါ လၢပသးသမူအတၢ်လဲၤ, ဒီးဒ်န့ၣ်အသိး ကစၢ်ယွၤန့ၣ်အိၣ်ဝဲဒၣ် လၢကမၤလၢပှဲၤက့ၤန့ၢ်တၢ်လၢအလိၣ်ဒီးပဝဲဒၣ်သ့ၣ်တဖၣ် လၢပသးသမူအတၢ်လဲၤတၢ်အပူၤန့ၣ်လီၤ. လံာ်ထါစံးထီၣ်ပတြၢၤယိၤ 118 အဆၢဖိ 6 ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် ဒီးယအဲၣ်ဒိးမၤကတၢၢ်က့ၤ ခီဖျိလၢ ကစၢ်ယွၤကလုၢ်ကထါတတီၤအံၤစ့ၢ်ကီးန့ၣ်လီၤ. တဲဝဲဒၣ် ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး, ဃုာ်ဒီး ပှၤလၢနၢ်ဟူ ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤ ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.